ကဲ video တခါအံၤန့ၣ်မ့ၢ်ဒၣ် Dominican actress တဝဲကၤဝဲဒၣ်ဆ့ကၤတဘ့ၣ်လၢ Cannes Film Festival လၢ France ဖဲန့ၣ် တၢ်မၤဒၣ်လၢလါမ့ၤ 14 သီဖဲန့ၣ် ဆ့ကၤဝဲအံၤတမ့ၢ်ဆ့ကၤယိယိဘၣ်, ဆ့ကၤဝဲအံၤအမဲာ်န့ၣ် အိၣ်ဝဲဒၣ်ဒီးကစၢ်ခရံာ်အခိၣ်သၣ်ဃံလၢအကျီဝဲဒၣ်ဒီးတၢ်ဆူၣ်ခိၣ်ကျီ အဃိန့ၣ် သုဘၣ်သ့ၣ်ညါဝဲဒၣ်တမံၤ Hollywood သ့ၣ် ပှၤလၢအမံၤဟူသၣ်ဖျါသ့ၣ်န့ၣ် အါတက့ၢ်အိၣ်ဝဲဒၣ်လၢမုၣ်ကီၤလံၢ်အစုဒ့ပူၤလီၤ, မုၣ်ကီၤလံၢ်အထၢပူၤလီၤ. ခီဖျိလၢအဝဲသ့ၣ်တဖၣ်န့ၣ် လူၤတၢ်မူၤတၢ်ပျီၣ်မ့ၢ်ဂ့ၤ, ဒီးလူၤတၢ်မံၤဟူသၣ်ဖျါမ့ၢ်ဂ့ၤ, ဒီးတၢ်ကလုာ်ကလုာ် တၢ်အကလုာ်ကလုာ်သ့ၣ်တဖၣ်လၢမုၣ်ကီၤလံၢ်ဘၣ်သူၣ်ဘၣ်သးဝဲ. အဃိန့ၣ် လၢပှၤသ့ၣ်တဖၣ်အံၤမၤဝဲဒၣ် festival တမ့ၢ်လၢတၢ်ဘူၣ်တၢ်ဘါဒီးတမ့ၢ်ဝဲဒၣ်လၢ နီၢ်သးတဘၣ်ဃးနီတမံၤဘၣ်. မ့ၢ်ဝဲဒၣ်တၢ်လီၢ်လၢပှၤကိးဂၤဒဲး ပာ်ထီၣ်ထီလီၤသး, ပာ်ကဖၢလီၤအသးလၢအနီၢ်ကစၢ် အတၢ်သံတၢ်လၣ်, ပာ်ထီၣ်ထီလီၤအသးလၢအတၢ်ဃံတၢ်လၤ, ပာ်ထီၣ်ထီလီၤသးလၢအကျိၣ်အစ့တၢ်ဝဲအံၤအကျါန့ၣ် မ့ၢ်ကစၢ်ခရံာ်အဂီၢ်ဝဲအံၤန့ၣ် တၢ်ကြၢးဟးသွံၣ်အီၤလၢဃီလိာ်ဒ်န့ၣ်ဧါ, ယဆိကမိၣ်ဝဲဒၣ်ဒ်လဲၣ်.